ညီသုးခိၣ်ကီၢ်ဆၢ BGF လၢထုးဖးအသးလၢသုးကီၣ်ကးအစုဒီဖီလာ်အံၤ လၢကညီကီၢ်စဲၣ်လူၢ်ပျဲၢ်ကီၢ်ဆၣ် ဒူသဝီတဖၣ်အပူၤ ထၢသုးဖိသီဝံၤဟ့ၣ်ဝဲသုးတၢ်မၤလိအိၣ်ဝဲအဂ့ၢ် သံလွင်တိုင်း တၢ်ကစီၣ်သန့ပာ်ဖျါဝဲန့ၣ်လီၤ. ပှၤလၢအိၣ်ဆိးလၢလူၢ်ပျဲၢ်ကီၢ်ဆၣ်ဒူသဝီတဖၣ်အပူၤ သးနံၣ် 18 နံၣ်တုၤ 45 နံၣ်အဖီလာ်ပိာ်ခွါတဖၣ် စးထီၣ်ဖဲလါဖ့ၤဘြူၤအါရံၤလါတဝာ်အကတီၢ်န့ၣ် ထၢသုးဖိသီဝံၤ ဒူသဝီတဖျၢၣ်န့ၣ် အစှၤကတၢၢ်တၢ်ကဘၣ်ဟ့ၣ်အီၤအဂၤ 10 ဒီး အအါကတၢၢ်န့ၣ် တၢ်ကဘၣ်ဟ့ၣ်အီၤ 25 ဂၤန့ၣ်လီၤ. ဂ့ၢ်ခီၣ်ထံးတၢ်ကစီၣ်သန့တဖၣ်တဲဝဲအဖီခိၣ် သးစၢ်လၢတအဲၣ်ဒိးကဲသုးလၢ BGF အပူၤတဖၣ် ပဒ့ၣ်ဟးဆှဲးအသးဆူကီၢ်ကၠီၣ်တဲၣ်အိၣ်ဝဲန့ၣ်လီၤ. သးစၢ်ပိာ်ခွါသုးဖိအသီလၢ BGF ထၢတဖၣ်အံၤ ဘၣ်တၢ်ဟ့ၣ်အီၤသုးတၢ်မၤလိဖဲ BGF တၢ်ပၢလၢအမ့ၢ် ကညီကီၢ်စဲၣ်လူၢ်ပျဲၢ်ကီၢ်ဆၣ် ကၠၤအ့သဝီအပူၤဝံၤ လၢတၢ်မၤလိအပူၤတၢ်သိၣ်လိဝဲသ့ၣ် ဂ့ၢ်ခီၣ်ထံးသုးတၢ်မၤလိ တကးဘၣ်ကသံၣ်တၢ်မၤလိဒီး ကျိဖးဒိၣ်တၢ်မၤလိပာ်ဃုာ်ဝဲအဂ့ၢ် ပှၤလၢအိၣ်ဘူးဒီး BGF တဖၣ်တဲဝဲအဖီခိၣ် တၢ်သ့ၣ်ညါဘၣ်န့ၣ်လီၤ. လူၢ်ပျဲၢ်ကီၢ်ဆၣ်တကးဘၣ်ရၤမတံ ကမၣ်မီ ဖၣ်အၣ်ကီၢ်ဆၣ်တကပၤစ့ၢ်ကီး BGF သုးဖိတဖၣ် လၢတၢ်ကထၢသုးဖိအဂီၢ် လဲၤကရၢကရိဝဲအိၣ်အဂ့ၢ် လီၢ်ကဝီၤဂ့ၢ်ခီၣ်ထံးတၢ်ကစီၣ်သန့တဖၣ်တဲဝဲလီၤ. သုးခိၣ်ကီၢ်ဆၢ BGF အံၤ ဖဲအပူၤကွံာ်လါယနူၤအါရံၤအပူၤ ထုးဖးအသးလၢ သုးကီၣ်ကးအစုဒီဖီလာ်ဝံၤအလီၢ်ခံ လၢကမၤပှဲၤထီၣ်အသုးဂံၢ်ဘါအဂီၢ် ထၢသုးဖိအသီဒ်သိးအံၤန့ၣ်လီၤ. သုးဖိအသီလၢဘၣ်တၢ်ထၢအီၤအံၤ တၢ်မၤလိမ့ၢ်ဝံၤအလီၢ်ခံ ကဘၣ်မၤတၢ်လၢ BGF သုးပူၤအသိး ဒီးမ့ၢ်စ့ၢ်ကီးလၢ တၢ်ကဒီသဒၢလီၤက့ၤဒူသဝီအဂီၢ်အဂ့ၢ် ပှၤလၢအိၣ်ဘူးဒီး BGF တဖၣ်တဲဝဲန့ၣ်လီၤ. သုးကီၣ်ကးတကပၤပာ်လီၤတၢ်ဘျၢလၢ ကမျၢၢ်တၢ်ဘၣ်ကဲသုးအကတီၢ် BGF စ့ၢ်ကီးထၢသုးဖိအသီအဃိ ကညီကီၢ်စဲၣ်အပူၤ လီၢ်ကဝီၤသးစၢ်အါတက့ၢ်န့ၣ် ပဒ့ၣ်ဟးဆှဲးအသးဆူကီၢ်ကၠီၣ်တဲၣ်ပူၤ အါထီၣ်ဝဲကွ့ၢ်ကွ့ၢ်န့ၣ်လီၤ. ကညီသုးခိၣ်ကီၢ်ဆၢ BGF လၢထုးဖးအသးလၢသုးကီၣ်ကးအစုဒီဖီလာ်အံၤ ကဆီတလဲဒုးအိၣ်ထီၣ်က့ၤအမံၤဆူ KNA လီၤအဂ့ၢ် တၢ်ကစီၣ်ဟးထီၣ်ဝဲန့ၣ်လီၤ.